ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဂီၤညါအံၤ ထံၣ်လိာ်ကဒီးသးလၢတၢ်ကစီၣ်ကဒီးလံ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲဒၣ်ခံပတီၢ်, ဒီးတၢ်ကစီၣ်တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်ဒီးချၢၣ်ဒ့တၢ်ဒုးကစီၣ်တၢ်ပိာ်ထွဲမ့ၢ်နီၤ. ခဲအံၤဒုးသဒါလီၤသးလံ ဒီးသုးမီၤစိရိၤဒုးဟဲတၢၤလီၤဝဲဒၣ် ကဘီယူၤ ဟဲတၢၤလီၤကဘီယူၤမ့ၣ်ပိၢ်အိၣ်ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢချၢၣ်ဒ့တၢ်ဒုးကစီၣ်တၢ်ပိာ်ထွဲ, ဒီးတၢ်ကစီၣ်ခံခါတခါဒ်န့ၣ် ဘၣ်ထွဲဘၣ်ဃးတၢ်ဂ့ၢ်တခါလၢကဲထီၣ်သး လၢတီအူတကပၤ လၢကိးဒၣ်လၢ ကၠိကိသဝီဖဲဖဲန့ၣ် ကၠိဖိမုၣ်လၢအမၤလိတၢ်ခွံတီၤတဂၤ သးနံၣ်အိၣ် 16 နံၣ် ဘၣ်တၢ်မၤတရီတပါဖှိၣ်အီၤလၢပိာ်ခွါသၢဂၤဝံၤဒီး ဘၣ်တၢ်မၤသံက့ၤအီၤနီၤ. တၢ်ဂ့ၢ်တၢ်ကျိၤတခါ ကဲထီၣ်သးမ့ၢ်နီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကွဲးဒၣ်ဒ်အံၤလီၤ. KNU KNLA သုးက့နွံ မီၤစိရိၤချၢၣ်ဒ့သုးကလၢၤနီၤ ကပိာ်ကပၤသုးမီၤစိရိၤကဘီယူၤဟဲခးလီၤတၢ်ဒီးတၢၤလီၤမ့ၣ်ပိၢ် တဲဝဲဒၣ်ဒ်န့ၣ်. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ် လူပျဲကီၢ်ဆၣ်ပူၤ KNLA သုးက့နွံတၢ်ပၢဟီၣ်ကဝီၤ မီၤစိရိၤ သုးရ့ၣ်လၢအမ့ၢ်ဝဲ ခလရ 31 သုးကလၢၤ အိၣ်ဆီလီၤသးဖဲချၢၣ်ဒ့သဝီကပၤအံၤ တၢ်လီၢ်ဟီၣ်ကဝီၤဖဲတဘူးတယံၤဝဲဒၣ်ဒီးချၢၣ်ဒ့သဝီကပၤတဖၣ်အံၤန့ၣ် ဖဲလါမး 24 သီ 2025 နံၣ် 12 နၣ်ရံၣ်မုၢ်ထူၣ်အဆၢကတီၢ်န့ၣ် မီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ခဲလၢာ်လွံၢ်ဖျၢၣ်န့ၣ်လီၤ တဲဝဲဒၣ်. ခီဖျိသုးမီၤစိရိၤချၢၣ်ဒ့သုးကလၢၤအံၤ KNU ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤအဖီလာ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO ကညီဂၢၤသးကရၢသုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲဝးဝးအဃိ တကးဒံးဘၣ် ပ့ၤဝဲဒၣ်ကျဲတဖၣ်လၢမီၤစိရိၤသုး ကဟဲထီၣ်လူၤထီၣ်စ့ၢ်ကီးကျိၤကျဲမ့ၢ်ဂ့ၤ, ဟးထီၣ်ကျိၤကျဲသ့ၣ်တဖၣ်မ့ၢ်ဂ့ၤ တၢ်ပ့ၤဝဲခဲလၢာ်န့ၣ်လီၤ. လၢတၢ်ပ့ၤဝဲမီၤစိရိၤသုးကလၢၤခဲအံၤဒီး တၢ်သ့ၣ်ညါစ့ၢ်ကီးလၢ တၢ်လဲၤတ့ၢ်လီၤဝဲဒီး drone မ့ၣ်ပိၢ် တၢ်ခးဝဲဒီးကျိဖးဒိၣ် အဃိသတးဒီး သုးမီၤစိရိၤတကပၤစ့ၢ်ကီး ဟးထီၣ်ဝဲကျဲတပၢၢ်လဲၤတဘၣ်လၢၤဘၣ်ဒီး ကိးဝဲဒၣ်သုးတၢ်မၤစၢၤဒီး ကိးဝဲစ့ၢ်ကီးလၢဟီၣ်ခိၣ်တကပၤ လၢဟီၣ်ခိၣ်မဲာ်ဖံးခိၣ်တကပၤ ဟဲထီၣ်တပူၤဘၣ်အဃိ ကိးဝဲဒၣ်တၢ်မၤစၢၤလၢကဘီယူၤဒီးကဘီယူၤဟဲတၢၤလီၤမ့ၣ်ပိၢ်န့ၣ်လီၤ. ကဘီယူၤဒုးသုးဟဲတၢၤလီၤဝဲဒၣ်မ့ၣ်ပိၢ်ဒုးဖဲ 12 နၣ်ရံၣ် မုၢ်ထူၣ်န့ၣ်လီၤ. တုၤမ့ၢ်ပှၤနၢ်ဟူကဘီယူၤဟဲကလုၢ်သီၣ်ဒီး ပှၤအါဂၤဃ့ၢ်နုာ်လီၤဝဲဆူတၢ်ပူၤန့ၣ် ဟီၣ်ကဝီၤ ပှၤဘၣ်မူဘၣ်ဒါဒီးကမျၢၢ်တဖၣ် ပှၤမူဘၣ်ဒါဒီးကမျၢၢ်တဖၣ်စံးဝဲလီၤ. ပှၤနုာ်လီၤအိၣ်လၢတၢ်ပူၤမ့ၢ်နီၤ ကဘီယူၤကလုၢ်သီၣ်လီၤဒ်န့ၣ် ဒီးကဘီယူၤန့ၣ်ဟဲယူၤသီၣ်တကၠိဖိ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်လိၤလိၤန့ၣ် တၢၤလီၤဝဲမ့ၣ်ပိၢ်ခံဖျၢၣ်လီၤ. ဒီးဝံၤန့ၣ် ဟးယူၤဝ့ၤဝီၤကဒီးတကၠိဖိဝံၤဒီး တၢၤလီၤကဒီးဝဲဒၣ်မ့ၣ်ပိၢ်ခံဖျၢၣ်ကဒီးန့ၣ်လီၤ. ခဲလၢာ်ခဲဆ့န့ၣ် တၢၤလီၤဝဲဒၣ်လွံၢ်ဖျၢၣ်န့ၣ်လီၤ တဲဝဲဒၣ်. တကပၤတခီ ချၢၣ်ဒ့သုးမီၤစိရိၤသုးကလၢၤအံၤန့ၣ် KNLA KNDO သုးပာ်ဖှိၣ်ကဝီၤဝဲတခီခီဒီး အဝဲကဝီၤဃာ်ဝဲတခီခီဒီး တၢ်ဒုးကဲထီၣ်ဝဲဒၣ်စ့ၢ်ကီးတခီခီန့ၣ်လီၤ. ကျိဖးဒိၣ်ကျိဖိကလုၢ်သီၣ်သထူးစးထီၣ်ဝဲဒၣ်လၢ 24 သီဂီၤခီ တုၤလၢမုၢ်ဟါလီၤတစုန့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ. ဒီးတကးဒံးဘၣ်နီၤ တဲဝဲဒၣ် စးထီၣ်လၢ KNLA KNDO သုးပာ်ဖှိၣ် အဝဲထီၣ်မၤန့ၢ်ဝဲဒၣ် သုးမီၤစိရိၤ ပူလူတူၢ်သုးကလၢၤဖဲလါမး 13 သီအနံၤဝံၤအလီၢ်ခံဝံၤန့ၣ် 14 သီ 13 သီအနံၤဝံၤအလီၢ်ခံန့ၣ် တၢ်သ့ၣ်ညါဘၣ်ဝဲဒၣ်လၢ မီၤစိရိၤသုးကလၢၤလၢအအိၣ်ဆီလီၤသးလၢသုးက့နွံဟီၣ်ကဝီၤလၢအအိၣ်ဘူးဝဲဒၣ်ဒီး KNU KNLA သုးဝဲၤလီၢ်ခိၣ်သ့ၣ် သ့ၣ်ဘ့ၣ်ထၣ်ဘူးကတၢၢ်လၢအမ့ၢ်ဝဲချၢၣ်ဒ့သုးကလၢၤအံၤန့ၣ် တၢ်သ့ၣ်ညါစ့ၢ်ကီးဝဲဒၣ်လၢ ဘၣ်တၢ်ထီၣ်ကဝီၤဃာ်ဝဲသ့ၣ်အဃိသတးဒီး ဖဲတၢ်ထီၣ်မၤန့ၢ်ဝဲအပူၤကွံာ် ပူလူတူၢ်သုးကလၢၤဝံၤ 5 သီအလီၢ်ခံန့ၣ် မီၤစိရိၤ လၢအအိၣ်ဝဲဒၣ်လၢလူပျဲၢ်ကီၢ်ဆၣ် စၣ်ယွၤသ့ၣ်ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ် ဒုးယူၤထီၣ်ဝဲ drone ဒီးဟဲတၢၤလီၤဝဲ drone မ့ၣ်ပိၢ်သ့ၣ်တဖၣ်လၢ KNLA KNU KNLA သုးဝဲၤလီၢ်ခိၣ်သ့ၣ်တၢ်လီၢ်ဟီၣ်ကဝီၤဖဲန့ၣ်အဃိ စးထီၣ်ခဲအံၤဒီး ဖဲန့ၣ်နံၤဝံၤတုၤခဲခဲအံၤန့ၣ် KNU သုးဝဲၤလီၢ်ခိၣ်သ့ၣ်တၢ်လီၢ်ဘၣ်တၢ်ဟဲတၢၤလီၤ drone လီၢ်ခံကတၢၢ်ဝံၤတဘျီအံၤန့ၣ် သုးက့နွံဟီၣ်ကဝီၤပူၤ တၢ်ဖ့ၣ်ဆၢလၢကညီဒီကလုာ်တၢ်ထူၣ်ဖျဲးဒီး KNDO သုးပာ်ဖှိၣ်ဒီး PDF သ့ၣ်တဖၣ် ဒီး အဝဲဒၣ်သုးမီၤစိရိၤအသုးပာ်ဖှိၣ်တဖၣ်အဘၢၣ်စၢၤန့ၣ် တၢ်ဖ့ၣ်ဆၢဒိၣ်ထီၣ်ဝဲဒၣ်တကးဘၣ်အမဲာ်ညါ ဟီၣ်ကဝီၤခါလၢကဟဲတၢ်အိၣ်သးခါဆူညါသ့ၣ်တဖၣ်န့ၣ် တၢ်ဒုးကစဲးတွံၢ်အသးဒိၣ်ဒိၣ်မုၢ်မုၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါဒီးကမျၢၢ်တဖၣ်စ့ၢ်ကီးစံးဝဲဒၣ်န့ၣ်လီၤ. တၢ်အိၣ်သးဖဲန့ၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်တုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ပှၤထီၣ်န့ၢ်တန့ၢ်ခါန့ၣ်အီၤဒုန့ၣ် တၢ်ကစီၣ်မ့ၢ်ဟဲထီၣ်ဒီးကဟဲဝဲလၢခံမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤမ့ၢ်ဟဲဒီးကဟဲရၤလီၤသးန့ၣ်လီၤ. ပကတဲပၠးဒီပုၢ်ဒီဝဲၢ်လၢခံတပတီၢ် အဃိသတးဒီး ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢတီအူဟီၣ်ကဝီၤနီၤ ကိးဒၣ်လၢ တီအူဝ့ၢ်လီၤနီၢ်နီၢ်မ့ၢ်နီၤ ကိးဒၣ်လၢကၠိကိသဝီနီၤ ခီပညီလၢမ့ၢ်ဝဲဒၣ်တၢ်လီၢ်တဘူးတယံၤဒီးတီအူဝ့ၢ်ဒ်န့ၣ် အဝဲဒၣ်သးစၢ်မုၣ်ဖိလၢအိၣ် 16 နံၣ်တဂၤ ဘၣ်အဝဲမၤလိတၢ်ခွံတီၤ ဒီးဘၣ်တၢ်မၤတရီတပါအီၤလၢပှၤပိာ်ခွါသၢဂၤ ဒီးဘၣ်တၢ်မၤသံအီၤန့ၣ်လီၤ. တၢ်ဂ့ၢ်တၢ်ကျိၤ ဒီးမ့မ့ၢ်လၢအတၢ်ဂီၤဒ်ယကဖးလီၤဖဲယ အဝဲဒၣ်ပကတဲလၢယတၢ်ကစီၣ်အမဲာ်ညါဖဲန့ၣ်မ့ၢ်နီၤ, မ့မ့ၢ်လၢအသံဂီၤတခါဒီးယတပာ်န့ၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်မဲာ်အုၣ်လၢနၢ်အုၣ်လၢမ့ၢ်နီၤ, မ့မ့ၢ်လၢကစၢ်ဂီၤဝဲတခါန့ၣ် ကပာ်န့ၢ်ဒီပုၢ်ဝဲၢ်ဖဲန့ၣ်. တၢ်ဂ့ၢ်တၢ်ကျိၤန့ၣ် အဝဲဘၣ်တၢ်ကွဲးလီၤဝဲဒၣ်ဖဲလါမး 24 သီ 2025 အနံၤမ့ၢ်နီၤ, လၢမံၤလၢအသးမ့ၢ်နီၤ, ကွဲးဒ်န့ၣ် တၢ်ဂ့ၢ်တၢ်ကဲထီၣ်သး ဟီၣ်ကဝီၤန့ၣ် မ့ၢ်ဝဲဒၣ်ပဲခူကီၢ်ခီ လၢအမ့ၢ်ဝဲတီအူ အဟီၣ်ကဝီၤပူၤဖဲန့ၣ် ကိးဝဲဒၣ်လၢကၠိကိသဝီအပူၤန့ၣ်လီၤ. ပှၤသးစၢ်ကၠိဖိ ပိာ်မုၣ်တဂၤလၢအမၤလိတၢ်ခွံတီၤ သးနံၣ်အိၣ်ဝဲဒၣ် 16 နံၣ် ဘၣ်တၢ်မၤတရီတပါဖှိၣ်အီၤလၢပှၤပိာ်ခွါသၢဂၤဒီး လၢခံဘၣ်တၢ်မၤသံကွံာ်အီၤန့ၣ်လီၤ. တဲဝဲဒၣ် ဆၢကတီၢ်တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲအပူၤကွံာ်လါမး 19 သီ 2025 နံၣ် ကဘၣ်ဝဲဒၣ်ဖဲ 4 နၣ်ရံၣ်တခီ ဟါလီၤခီအဆၢကတီၢ်န့ၣ် သးစၢ်မုၣ်ဖိ လၢအသးနံၣ်အိၣ် 16 နံၣ် အမံၤလၢမၢ်က့ၤသစၣ်ထိ အဝဲအိၣ်ဝဲလၢအဟံၣ်ထဲတဂၤဒီး ဘၣ်ဖဲအဝဲ မံအဆၢကတီၢ်အခါန့ၣ် ပှၤပိာ်ခွါသၢဂၤအံၤ လဲၤထီၣ်ဖီၣ်ဆူၣ်အီၤဒီး မၤတရီတပါအီၤဝံၤ မၤသံကွံာ်အီၤန့ၣ်လီၤ. တဲဝဲဒၣ်ဒ်န့ၣ် နံၤဖဲတၢ်ကဲထီၣ်သးန့ၣ် အမိၢ်ဒီးအပၢ်ဟီဒုန့ၣ် တဲဒၣ်မ့မ့ၢ်လၢအမိၢ်န့ၣ် တဲဝဲလဲၤထၢသ့ၣ်လၣ်နီၤ, လဲၤခိးထၢဝဲသ့ၣ်လၣ်လၢအဝဲဒၣ်ဟးက့ၤဝဲလၢမုၢ်နၤတစဲးဒ်န့ၣ်, ခီပညီလဲၤထၢသ့ၣ်လၣ်မ့ၢ်လဲၤထၢလၢဝီၤဒီးလၢမုၢ်ဟါမးဟးက့ၤဒ်န့ၣ်မ့ၢ်နီၤ, ဟးက့ၤလၢတၢ်ခံးယီၤ လဲၤထၢဝဲဒၣ်သ့ၣ်လၣ် ဒီးမ့မ့ၢ်အပၢ်န့ၣ် တဲဝဲဒၣ်လဲၤကတဲာ်ဝဲဒၣ်သ့ၣ်မ့ၢ်နီၤ, လၢမၤဝဲဒၣ်ဒ်သိး ဟံၣ်ဒူၣ်ဃီဒူၣ်သ့ၣ်တဖၣ်အဂီၢ်လၢထံခံန့ၣ်လီၤ. တဲဒၣ် အဝဲတခီအိၣ်တ့ၢ်လၢဟံၣ်ထဲတဂၤဒီး ဘၣ်ဖဲအဝဲဖီပာ်န့ၢ်အမိၢ်အပၢ် မ့ၤဝံၤနီၤ, ဒၢၣ်ထံဒၢၣ်နိဝံၤ ဒီးအဝဲဒၣ်အီၣ်မ့ၤဝံၤလုၢ်ထံလုၢ်နိဝံၤဒီး အဝဲက့ၤမံနီၤအိၣ်ဘှံးဒီးမံကမၣ်သးအခါန့ၣ် တၢ်ကဲထီၣ်သးဒီးအီၤန့ၣ်လီၤ. တၢ်ပိာ်မုၣ်ဖိဝဲ ခီဖျိသဝီ ခီဖျိသဝီနီၤ အဝဲသဝီအဃိနီၤ, ခီပညီကဲဒၣ်ကဲလၢခီဖျိသဝီဖိအဃိန့ၣ် တဲဒၣ်မ့ၢ်နီၤ, ပှၤတ့နာ်က့ဟံၣ်န့ၣ် တဲဝဲဒၣ်တအိၣ်ဒီးပဲတြီဘၣ်, ဟံၣ်တနီၤနီၤမ့ၢ်နီၤ အိၣ်ဝဲဒၣ်သၣ်လၣ်ပူၤ ဒီးဒိးကိၢ်ပူၤယိယိဒ်န့ၣ်လီၤမ့ၢ်နီၤ, ခီပညီတမ့ၢ်လၢကြဲးသ့ၣ်ဒ်သိးလၢဟံၣ်တၢၤခီတၢၤယဲတအိၣ်ဘၣ်တဲဝဲ, ခီဖျိပှၤတ့ဝဲဒၣ်ဟံၣ်ယိယိဖိနီၤ, ခီပညီဟံၣ်ဒီးဟံၣ်ဆံးဆံးဖိဒ်န့ၣ်မ့ၢ်နီၤ ဒ်န့ၣ်လီၤ. တဲဝဲဒၣ်ကြဲးသ့ၣ်တဖၣ်တအိၣ်စ့ၢ်ကီးဘၣ်အဃိန့ၣ်လီၤ. ဒီးတဲဝဲဒၣ်တၢ်ကဲထီၣ်သးအံၤန့ၣ် ဟံၣ်ဖိဃီဖိဟံၣ်ဃိၣ်ဟံၣ်ဃၢၤန့ၣ် ဒီးပှၤဘၣ်ဖဲပှၤတအိၣ်နီတဂၤစ့ၢ်ကီးဘၣ်. အါတက့ၢ်န့ၣ်ပှၤအိၣ်နီၤ, ပှၤအါတက့ၢ်ပှၤအိၣ်ဒီးပှၤလဲၤဖံးလဲၤမၤတၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်နီၤ ဆၢကတီၢ်ဖဲနံၤဝဲန့ၣ် ပှၤလၢအကဲဝဲဒၣ်တယၤခၣ် ခီပညီပှၤလၢအမၤတရီတပါတၢ်နီၤ, ပှၤတယၤခၣ်ဖိသ့ၣ်တဖၣ်န့ၣ် အဝဲသ့ၣ်ဟံၣ်ဖိဃီဖိသၢဖျၢၣ်န့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ်အိၣ်ဝဲကိးဂၤဒဲးလီၤ. တလဲၤဖံးလဲၤမၤတၢ်ဘၣ်န့ၣ် ပှၤပလီၢ်ပှၤသးနီၤ, ပှၤဟံၣ်ခိၣ်ဟံၣ်ဃၢၤလၢအဂၤသ့ၣ်တဖၣ်န့ၣ် ပလီၢ်သးဒီးတဲဖျါဝဲဒၣ်န့ၣ်လီၤ. တၢ်ဂ့ၢ်အံၤ ပှၤဟံၣ်ခိၣ်ဟံၣ်ဃၢၤလၢအဂၤတဖၣ် ပာ်သူၣ်ပာ်သးဒီး အဝဲက့ၤတဲဖျါထီၣ်က့ၤစ့ၢ်ကီးန့ၣ်လီၤ. ခီပညီနံၤဝဲန့ၣ်န့ၣ် ပှၤလဲၤဖံးလဲၤမၤ ပှၤလဲၤတၢ်ခဲလၢာ်လီၤ. ဘၣ်ဆၣ်သနာ်က့ ပှၤလၢအတယၤခၣ်သၢဂၤအံၤမ့ၢ်နီၤ, ပှၤလၢအမၤတရီတပါတၢ်ဖိသၢဂၤအဟံၣ်န့ၣ် တဲဝဲဒၣ် အသ့ၣ်တလဲၤဖံးလဲၤမၤတၢ် အိၣ်လၢဟံၣ်လီၤ ပှၤသ့ၣ်တဖၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်ပှၤသၢဂၤန့ၣ် မ့ၢ်မတၤလဲၣ်န့ၣ် ကဖျါခဲကၢမ့ၢ်နီၤ. တၢ်ဂ့ၢ်အံၤ ပှၤဟံၣ်ခိၣ်ဃီဃၢၤတဖၣ် ပာ်သူၣ်ပာ်သးဝဲဒီးစံးဝဲန့ၣ်လီၤ. တၢ်ကဲထီၣ်သးနံၤဝဲန့ၣ် အဝဲလၢဟါခီမုၢ်နၤယိာ် ကဘၣ်ဝဲဒၣ်ဖဲ 8 နၣ်ရံၣ်တခီအဆၢကတီၢ်နီၤ, ပိာ်မုၣ်လၢ အဝဲပိာ်မုၣ်လၢတၢ်ကဲထီၣ်သးဒီးအီၤတဂၤအံၤန့ၣ် အမိၢ်န့ၣ် ဟဲက့ၤတုၤဆိလၢဟံၣ်, ခီပညီဒီးတၢ်ကဲထီၣ်ဒီးအဖိမုၣ်န့ၣ် ကဘၣ်လၢ 4 နၣ်ရံၣ်ဖဲန့ၣ်မ့ၢ်နီၤ. ဒီးတၢ် အဝဲပကတဲလၢလၢခံန့ၣ် အဝဲအမိၢ်န့ၣ် ဟဲက့ၤတုၤဆိလၢဟံၣ်ဒီး ထံၣ်ဝဲအဖိမုၣ်အိၣ်လၢလီၢ်မံခိၣ် အဆ့ကူဆ့ကၤညါဝဲဒီးတဂၤဒီတဂၤလၢာ်ဒီး အကိာ်ဘိန့ၣ် ဘၣ်တၢ်ကူးဝဲဒီးဃဲၤဝံၤ အကိာ် အဘိးပာ်စ့ၢ်ကီးန့ၣ် ဘၣ်တၢ်ကူးဝဲဒီးဃဲၤဒီး အနါဒ့ခံန့ၣ် ဘၣ်တၢ်ထိဝဲ ထီၣ်လူၤထီၣ်လါဒီးအသးနါပှၢ်စ့ၢ်ကီး ဘၣ်တၢ်ထိမၤဒၢၣ်ဝဲဒၣ်အလီၢ်ဒီး အဖိမုၣ်န့ၣ် အက့ၢ်အဂီၤစ့ၢ်ကီး ဘၣ်တၢ်မၤတရီတပါအိၣ်ဒီး အဝဲခီပညီ သွံၣ်လီၤပှုၢ်လီၤယွၤမ့ၢ်နီၤ, ပှၤမၤတရီတပါဒီးလီၤဒ်န့ၣ် တဲဝဲဒၣ်သံဝဲဒၣ်လၢလီၢ်မံခိၣ်ဒ်န့ၣ်န့ၣ်လီၤ. တဲဝဲဒၣ်မ့ၢ်နီၤ, သံဝဲဒၣ်န့ၣ်န့ၣ်လီၤ. ဖဲန့ၣ်ဝံၤအလီၢ်ခံ တယံာ်ဘၣ်ဒီးအပၢ်န့ၣ် ဟဲက့ၤတုၤစ့ၢ်ကီးလီၤ တဲဝဲ. ဒီးကဘၣ်ဝဲဖဲ 9 နၣ်ရံၣ်အဆၢကတီၢ်ဒီး အမိၢ်ဒီးအပၢ်န့ၣ် လဲၤတၢၢ်ကရီဝဲတၢ်ဂ့ၢ်ဆူ ပှၤဘၣ်မူဘၣ်ဒါသ့ၣ်တဖၣ်အအိၣ် ဒီးပၢၤကီၢ်သ့ၣ်တဖၣ်အအိၣ်လီၤ. ဒီးပှၤလၢအမၤတရီတပါတၢ်ဒီး မၤသံတၢ် အဝဲန့ၣ်ဟီဒ်န့ၣ် တဲဝဲဒၣ်မ့ၢ်နီၤ အဝဲ ပှၤလၢအမၤတရီတပါတၢ်ဒီးအမၤသံတၢ်န့ၣ် အမံၤမ့ၢ်ဝဲ အမၤသံဝဲဒၣ်နီၤ အဝဲမၢ်ခ့သစၣ်ထိန့ၣ် တမ့ၢ်ပှၤလၢအယံၤဘၣ် တဲဝဲဒၣ်. လၢခံန့ၣ် မ့ၢ်ဒၣ်ပှၤဖဲဟံၣ်ခိၣ်ဟံၣ်ဃၢၤလိၤလိၤလၢအိၣ်ဘူးဒီးအဝဲသ့ၣ်န့ၣ်လီၤ တဲဝဲဒၣ်. ပှၤတၢတဂၤန့ၣ် အမံၤမ့ၢ်ဝဲဒၣ်လၢ စံသူခၣ် စံသူနၢ် ဒီးဘၣ်တၢ်ကိးစ့ၢ်ကီးမံၤလၢမဲၣ်ကၠံ ဒီးပှၤခံဂၤတဂၤန့ၣ် အမံၤလၢသ့ထိ အဝဲသ့ထဲအီၤ ဒီးဘၣ်တၢ်ကိးစ့ၢ်ကီးမံၤလၢသဘူနီၤ, အသးနံၣ်န့ၣ်အိၣ်ဝဲဒၣ် 20 နံၣ်လီၤ. ပပိာ်ခွါလၢဘၣ်တၢ်ဖီၣ်ချုးဆိဝဲခံဂၤအံၤမ့ၢ်နီၤ, ဒီးမ့မ့ၢ်လၢအဂၤတဂၤအီၤဒုန့ၣ် ပှၤဖီၣ်တချုးဒံးဘၣ်, တဲဝဲဒၣ်ပှၤဖီၣ်ချုးဒၣ်ထဲပှၤခံဂၤအံၤလီၤ. ဒီးပှၤခံဂၤအံၤန့ၣ် ဘၣ်တၢ်ဖီၣ်ချုးဝဲဒၣ်ဖဲတနၤဃီဖဲန့ၣ် ဖဲလါမး 19 သီ, 2025 မုၢ်နၤခီ 11 နၣ်ရံၣ်န့ၣ် ဘၣ်တၢ်လဲၤဖီၣ်လၢဟံၣ်ချုးတဂၤ, ဒီးမ့မ့ၢ်လၢအဂၤတဂၤန့ၣ် ဘၣ်တၢ်ဖီၣ်ချုးကဒါဝဲဒၣ်လၢလါမးအသီ 20 လၢမုၢ်ဆါခီအဆၢကတီၢ်တဂၤန့ၣ်လီၤ. ဒီးမ့မ့ၢ်အဝဲတဂၤအီၤဒုန့ၣ် စံၣ်ပူၤဝဲဒၣ်န့ၣ်လီၤ. ဘၣ်ဆၣ်ပှၤခံဂၤအံၤ တဲဝဲဒၣ်လၢဘၣ်တၢ်ဖီၣ်ချုးဝဲဒၣ်န့ၣ် အကျါတဂၤ, လၢဘၣ်တၢ်ဖီၣ်ချုးဝဲလၢမုၢ်ဆါခီဖဲလါမးအသီ 20 တဂၤန့ၣ် တဲဝဲဒၣ်, အဝဲပှၤခံဂၤအီၤဒုန့ၣ် အကဲဒၣ်မုၣ်ကီၤမံၤလၢ အဝဲဒၣ် သ့ထၢၣ်အီၤဒီး အဝဲဒၣ် အဝဲတဂၤမံၤ စံသူနၤခံဂၤအံၤမ့ၢ်နီၤ, ဖဲလဲၣ်တဂၤဒုတကွဲးဘၣ် တဲဝဲဒၣ်လၢပှၤဖီၣ်ချုးလၢခံဂၤတဂၤန့ၣ်, တၢ်ခံဂၤတဂၤတဂၤန့ၣ် တဲဝဲဒၣ် အဝဲန့ၣ်မၤသးလီၤဆီဒိၣ်မး တဲဝဲဒၣ် အဝဲမၤသးဒ်တၢ်တဘၣ်ဃးဒီးအီၤ တၢ်တသ့ၣ်ညါတၢ်နီတမံၤဘၣ်လီၤ. ဆၢကတီၢ်ဖဲပိာ်မုၣ်ဖိအပၢ်ဟဲက့ၤတုၤဖဲနံၤဝဲန့ၣ် လဲၤတၢၣ်ကျၢၤပှၤဘၣ်မူဘၣ်ဒါဝံၤ ဟဲက့ၤကတဲာ်ကတီၤက့ၤ အဖိမုၣ်အတၢ်သံ အတၢ်မူးတၢ်ရဲၣ်တၢ်ကျဲၤအခါဆၢကတီၢ်န့ၣ် ပှၤမၤစၢၤတၢ်, ပှၤဟဲဘူၣ်ဟဲဘါ ပှၤဟဲတ့ထီၣ် အဝဲတၢ်အိၣ်ကဒုခဲအီၤတမၤယိာ်သဲးမ့ၢ်နီၤ, ကဒီး မုၢ်မုၢ်ဝါဒီးပှၤခိၣ် ပှၤဟဲဒီဒူၣ် ပှၤဟဲတ့တၢ်လၢမုၢ်နၤခီယဲန့ၣ် အိၣ်ယံၤအဃိန့ၣ် အဝဲန့ၣ်ဟဲမၤစၢၤတၢ်သ့တနၤကျၢၤလီၤ တဲဝဲဒၣ် လၢအကျါတဂၤန့ၣ်. ဖဲန့ၣ်န့ၣ် ပှၤလဲၤဖီၣ်သကိးတဂၤလံမ့ၢ်နီၤ, ပှၤဖီၣ်သကိးန့ၣ် အဝဲပာ်မၤသးဒ်သိး အဝဲတသ့ၣ်ညါဘၣ်လီၤ. အဝဲဟဲမၤစၢၤတၢ်လၢပှၤကျါစၢ်နၤလီၤ တဲဝဲ, ဟဲမၤစၢၤတၢ်ဒီး ဟဲဖီၣ်စၢၤတၢ်ဒီး ဟဲအီၣ်မ့ၤ, ဒီးအဝဲန့ၣ်စ့ၢ်ကီးမ့ၢ်အပူၤကွံာ်န့ၣ် မ့ၢ်ပှၤလၢဟဲဟးလၢဟံၣ်ဝဲန့ၣ်မးမးလီၤ, ဟဲအီၣ်ဟဲအီဖဲန့ၣ်လီၤ. ဟဲအီၣ်ဖဲန့ၣ်စ့ၢ်ကီးလီၤ တဲဝဲဒၣ် ဒီးအဝဲတဲဒၣ်ဖီၣ်စၢၤကသူတုၤလၢမုၢ်ဝါထီၣ်န့ၣ်လီၤ. ဒီးဖဲန့ၣ်အခါ ပှၤဖီၣ်သကိး, ပှၤဖီၣ်အသကိးလံ ဘၣ်ဆၣ်အဝဲန့ၣ် ပာ်မၤအသးဒ်သိးတသ့ၣ်ညါတၢ်နီတမံၤဘၣ်လၢတၢ်ကဲထီၣ်သးဒီးအီၤန့ၣ်လီၤ တဲဝဲဒၣ်. မုၢ်ဆါခီ, တုၤလၢမုၢ်ဆါခီဒီးအဝဲအီၤဒုန့ၣ် တုၤလၢမုၢ်ဆါခီဒုန့ၣ် အဝဲလၢ ခီပညီဒီနၤယၤဒီး လဲၤမၤစၢၤတၢ်မတၤသဲးမ့ၢ်နီၤ, တနံၤဃီဝဲန့ၣ်ဒီး လဲၤမၤတရီတပါပၠးတၢ်ဝံၤလီၤဒုဒီး တနၤဃီန့ၣ်ဒီး ဟါလီၤခီန့ၣ် အဝဲမၤစၢၤကနၤလီၤ. ဒီးဖဲန့ၣ်ဝံၤလီၤဒု တဲဝဲဒၣ်လၢ အဝဲမုၢ်လၢခံတနံၤ လါမးအသီ 20 တနံၤန့ၣ်မ့ၢ်နီၤ, အဝဲလီၤဘှံးလီၤတီၤသ့နီၤ, က့ၤမံကမၣ်သးခါန့ၣ် ပှၤလဲၤဖီၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ပိာ်မုၣ်အပၢ်န့ၣ် တၢ်ပိာ်မုၣ်လၢအသံန့ၣ် အပၢ်န့ၣ် ပာ်သူၣ်ပာ်သးဝဲ, ပာ်သူၣ်ပာ်သးဝဲဒီး အဝဲပာ်သူၣ်ပာ်သးဝဲဃဲလီၤနီၤ, တၢ်ပိာ်မုၣ်ပၢ်န့ၣ် ခိၣ်နူာ်စံၣ်နီၤ, တဲဝဲဒၣ်သ့ၣ်ညါဝဲလီၤ ပှၤဟဲမၤတရီတပါဖိမုၣ်န့ၣ် ပှၤဝဲပၢ်လီၤန့ၣ် အဝဲတတဲတၢ်နီတမံၤဘၣ် ဖဲန့ၣ်အခါ ဖဲတၢ်တနၤန့ၣ် ဖဲတၢ်ကဲထီၣ်တၢ်တနံၤန့ၣ် အဝဲတဲနီတမံၤဒံးဘၣ် တဲဝဲဒၣ်မ့ၢ်နီၤ. အဝဲတတဲနီတမံၤဒံးဘၣ်ဒီး အဝဲတတဲနီတမံၤဘၣ် တဲဝဲဒၣ်နီၤ. အဝဲလၢခံဂီၤခီန့ၣ် အဝဲတဲတၢ်တဲနီတမံၤဘၣ်. ဒီးဖဲန့ၣ်သ့တနၤကျၢၤပှၤတဂၤန့ၣ် ဟဲမၤစၢၤတၢ်ဒီးမၤဂူာ်မၤဂီၤတၢ်ခဲလၢာ်ခဲဆ့လီၤ. မၤစၢၤတၢ်နီၤ, မၤစၢၤတၢ်ဝံၤလၢခံဂီၤခီဒီး အဝဲတဲဘၣ်ဝဲပၢၤကီၢ်ဒီး တဲဝဲဒၣ်ပှၤတဂၤန့ၣ် အဝဲတၢ်အိၣ်သးတဂ့ၤဘၣ်မ့ၢ်နီၤ, ပှၤတဂၤန့ၣ် ဘၣ်လဲၤဖီၣ်ဃုာ်စ့ၢ်ကီး ပၢၤကီၢ်လဲၤဖီၣ်ချုးဝဲစ့ၢ်ကီးန့ၣ်လီၤ. လၢခံတၢ်သမံသမိးဝဲလၢပှၤလၢဘၣ်တၢ်ဖီၣ်ချုးခံဂၤန့ၣ် ပှၤခံဂၤန့ၣ် အၢၣ်လီၤက့ၤအတၢ်ကမၣ်လၢမ့ၢ်လီၤ. အဝဲသ့ၣ်မၤတရီတပါဝဲပိာ်မုၣ်ဖိဖဲန့ၣ်ဝံၤလီၤဒုန့ၣ် အဝဲသ့ၣ်မၤသံဝဲဒၣ်န့ၣ်လီၤ. ကူးဝဲဒၣ်ကိးမ့ၢ်နီၤ, ဒီးမၤသံဝဲဒၣ်န့ၣ်လီၤ. ဘၣ်မနုၤအဃိလၢပိာ်ခွါအပၢ်အံၤန့ၣ် ပိာ်မုၣ်ဖိလၢအပၢ်န့ၣ် သ့ၣ်ညါဝဲလၢပိာ်ခွါခံဂၤတဂၤအပၢ်လဲၣ်န့ၣ် တဲဝဲဒၣ်လၢအ phone အဒၢန့ၣ် ကွၢ်နီၣ်ဝဲအဖိမုၣ် phone ဒၢဘၣ်မ့ၢ်နီၤ. ဒီးပှၤလၢအမၤသံတၢ်တဖၣ်မၤတရီတပါသ့ၣ်တဖၣ်စ့ၢ်ကီးန့ၣ် တဲဝဲဒၣ် အဝဲသ့ၣ်ဃုစ့ၢ်ကီးဒီးပှၤအစ့ ဒီးဃုစ့ၢ်ကီးဝဲဒီးတၢ်ပိာ်မုၣ်ဖိဖဲမၤတရီတပါဝဲန့ၣ် အ phone တဖျၢၣ်, အ phone အီၤဒုန့ၣ် အသကိးလၢစံၣ်ကၠီၤစံၣ်ပူၤဒီးစံၣ်ကၠီၤဝဲဒၣ်ဒီး မ့မ့ၢ်အ phone ဒၢအီၤဒုန့ၣ် အဝဲဟ့ၣ်လီၤဝဲဒၣ် ပှၤလၢအကဲတယာ်ခါလၢ အဟဲမၤစၢၤတဂၤန့ၣ် ဒီးအဝဲဟ့ၣ်အ phone ဒၢဒီး အဝဲဘျးထီၣ်ဝဲလၢအ phone လိၤန့ၣ် ဃဲကနၤ ဖဲန့ၣ်တၢ်ပိာ်မုၣ်ပၢ်န့ၣ်သ့ၣ်ညါဝဲဖဲန့ၣ်တဘျီဃီလီၤမ့ၢ်နီၤ, ထံၣ်ဝဲဒၣ်တၢ်ဂ့ၢ်ဝဲန့ၣ် ဒီးပှၤခံဂၤန့ၣ် ပှၤဖီၣ်ချုးန့ၣ် အၢၣ်လီၤဝဲတၢ်ကမၣ်ဒီး တဲဝဲဒၣ်ခဲလၢာ်န့ၣ်သၢဂၤ ဒီးအဝဲတဂၤဒုလဲၤစံၣ်ဖဲလဲၣ်တုၤဖဲလဲၣ်န့ၣ် တဲဝဲဒၣ်ပှၤတသ့ၣ်ညါဘၣ်. သနာ်က့ဖဲပှၤဖီၣ်ချုးအသကိးတၢတၢတဂၤအခါန့ၣ် အသကိးတဂၤန့ၣ် ပှၤသံကွၢ်တၢ်တပီၢ်ထီၣ်နီတမံၤဘၣ် တဲဝဲဒၣ်, ပ့ၢ်ကိာ်ပူၤဆွံစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ဃဲၤလၢအမၤသံဝဲညီန့ၣ် မ့ၢ်ဝဲဒၣ်ဃဲၤတဘ့ၣ်ဃီလၢ အအိၣ်ဝဲဒၣ်လၢပိာ်မုၣ်ဝဲန့ၣ်အဟံၣ်ပူၤလီၤ. ဒီးဃဲၤလၢပှၤသူအီၤလၢပှၤကျီဝဲဒၣ် အဝဲသ့ၣ်မုၢ်ခံမံစၤဝီၤဖီမ့ၤသ့ၣ်တဖၣ်မ့ၢ်နီၤ, ဒ်န့ၣ် ဃဲၤတဘ့ၣ်န့ၣ် အိၣ်ဖဲလၢချံကပၤစ့ၢ်ကီးန့ၣ်လီၤ. အိၣ်ဒီးတၢ်သွံၣ်စ့ၢ်ကီးဖဲန့ၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်နီၤ, ဒီးတၢ်ဂ့ၢ်ဝဲအံၤ တၢ်ကဲထီၣ်သးဝံၤခဲလၢာ်ခဲဆ့အဖီခိၣ်ဒီး ပှၤလၢအဘၣ်တၢ်ကမၣ်ခံဂၤအံၤဟီဒုန့ၣ် ဘၣ်တၢ်က့ၤဖီၣ်အီၤလၢတီအူပၢၤကီၢ်ဝဲၤဒၢးန့ၣ်လီၤ. ဒီးမ့မ့ၢ်လၢအဂၤတဂၤန့ၣ် ခဲအံၤန့ၣ် ပၢၤကီၢ်ရဲၣ်ကျဲၤဝဲဒၣ်လၢလူၤဃုဖီၣ်ဝဲအဖၢမုၢ်န့ၣ်လီၤ. တၢ်ဂ့ၢ်အံၤအဖီခိၣ်န့ၣ် ပိာ်မုၣ်ဟံၣ်ဖိဃီဖိတကပၤ လိၣ်ဘၣ်ဝဲဒၣ်လၢ ပာ်ဖျါဝဲဒၣ်လၢ ပှၤသၢဂၤန့ၣ် တၢ်မ့ၢ်ဖီၣ်ချုးက့ၤအီၤသၢဂၤလၢခဲလၢာ်ခဲဆ့န့ၣ် ပလိၣ်ဘၣ်လၢတၢ်ကဘၣ်စံၣ်ညီၣ်သံကွံာ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပိာ်မုၣ်န့ၣ် ပိာ်မုၣ်ဖိလၢအမ့ၢ်ဝဲ မၣ်ခၣ်သစၣ်ထိ ဒီး လၢအသးနံၣ်အိၣ် 16 နံၣ်မၤလိတၢ်ခွံတီၤတဂၤအံၤန့ၣ် အပှၤအပၢ်န့ၣ်တဲဝဲဒၣ်ဒ်လဲၣ်န့ၣ် စးထီၣ်ဖဲအဖိမုၣ်တၢ်ကဲထီၣ်သးဒီးအီၤသံဝံၤတဟါဝံၤန့ၣ် တုၤလၢခဲခဲအံၤဒၣ်လဲာ်န့ၣ် အဖိမုၣ်န့ၣ် ဟးက့ၤလီၤတၢ်ကိးမုၢ်နၤဒဲးလီၤတဲဝဲ. ဟးက့ၤလီၤတၢ် ဟးက့ၤလီၤတၢ်ကါမးတဲဝဲဒၣ်မ့ၢ်နီၤ တကးဒံးဘၣ်ဒုးမံမီၢ်စ့ၢ်ကီး အမုၢ်ဂၤဖါတံၢ်အမိၢ်အပၢ်စ့ၢ်ကီးလၢတဲဝဲဒၣ် ပှၤသၢဂၤလၢမၤသးအံၤန့ၣ် မၤသံသးအံၤန့ၣ် တဲဝဲဒၣ်တၢ်ကဘၣ်စံၣ်ညီၣ်သံက့ၤအီၤ, တၢ်မ့ၢ်တစံၣ်ညီၣ်သံက့ၤအီၤဘၣ်တစုဒၣ်လဲာ်န့ၣ် သးဝဲဒၣ်အံၤ သးဝံၣ်ညံၤတကၠိဘၣ် ပယီၤတဲဝဲဒၣ်ဒ်သိး သးကလၤလဲၤ တၢ်တဟးထီၣ်ဘၣ်တလၤကဲဘၣ်. သုကမၤဘူၣ်ဖဲလဲၣ်မၤဘူၣ် သုကမၤဘါန့ၢ်သးဖဲလဲၣ်မၤဘါသနာ်က့ ပှၤသၢဂၤန့ၣ် တၢ်မ့ၢ်တစံၣ်ညီၣ်သံအီၤဘၣ်န့ၣ် သးဝဲအံၤသးဝံၣ်ညံၤကၠိတန့ၢ်ဘၣ်န့ၣ် အဝဲဒုးမံမီၢ်ပၢ်ဒ်န့ၣ်, ဒီးဟံၣ်ဖိဃီဖိသ့ၣ်တဖၣ်ပတံထီၣ်ဝဲတၢ်ဂ့ၢ်လၢလိၣ်ဘၣ်ဝဲလၢ ပှၤသၢဂၤန့ၣ် တၢ်ကဘၣ်စံၣ်ညီၣ်သံအီၤန့ၣ်လီၤ. နီၢ်နီၢ်ဒုးကြၢးလီၤမ့ၢ်နီၤ, အဝဲပဒ့မူၣ် လူၤသၣ်မူၣ် တခိမူၣ်မ့ၢ်နီၤ လူၤလ့ၤမူၣ် အဝဲန့ၣ်စိလီၤမ့ၢ်နီၤ. သနာ်က့ဒီး အဝဲလဲၤလၢပယီၤအပၢၤကီၢ်တပၤဒုးကလဲၤသးဒ်လဲၣ် ပတယာ်ဘၣ် ပယီၤကဆွံလီၤလၢသုးကျါလီၤနီၤ, လဲၤလၢနပၤလီၤဒုးမ့ၢ်နီၤ. အဃိဒၣ်န့ၣ် တၢ်ဂ့ၢ်ကဲထီၣ်သးလၢတီအူနီၤ ကိးဝဲဒၣ်လၢသဝီန့ၣ်အမံၤလၢ ကၠိကိသဝီ, ဒီးပှၤပိာ်မုၣ်ဖိလၢဘၣ်တၢ်မၤတရီတပါအီၤဒီးမၤသံအီၤတဂၤအံၤန့ၣ် အမံၤမ့ၢ်ဝဲဒၣ်လၢ မၢ်သ့စ အမံၤဝဲဒၣ်ယၤလဲၣ်ကီး အမံၤဖျၢၣ်ဖးထီညါဒီး အဝဲဘၣ် အဝဲပသ့ၣ်ညါလၢ အဝဲဒၣ်ဘၣ်အမံၤလၢ မၣ်ခၣ်သစၣ်ထိနီၤ မၣ်ခၣ်သစၣ်ထိနီၤ, အဝဲမ့ၢ်ကလုာ်မတၤဒုလီၤဒုဒီး ပတသ့ၣ်ညါတၢ်ကွဲးဖျါဘၣ် သနာ်က့ပှၤအိၣ်လၢကီၢ်ပူၤတပၤဒုဒီးအမံၤ ဒုးကအိၣ်လၢပယီၤတနီၤ လၢကညီတနီၤဒီး မံၤလၢကဃၣ်ဃၢၤကအိၣ်လီၤ. သနာ်က့ဒီးမ့ၢ်ကလုာ်ဖဲလဲၣ်တကလုာ်အီၤဒုတသ့ၣ်ညါဘၣ်နီၤ, သနာ်က့ပကွၢ်လၢအက့ၢ်အဂီၤဒုကွၢ်လီၤဂာ်ဘၣ်ယၤလၢကညီဖိလီၤနီၤ, သနာ်က့ဒီးဒ်လဲၣ်ဒ်လဲၣ်ဂ့ၤ ကမျၢၢ်လၢအိၣ်မူယိၤတီၤသ့ၣ်တဖၣ်တၢ်ကဲထီၣ်သးဒီးအီၤဒ်အဝဲသ့ၣ်ဖီခိၣ်ဒ်ဒုတမ့ၢ်တၢ်လၢအဂ့ၤဘၣ်မ့ၢ်နီၤ. အဝဲပှၤမၤဒ်အံၤမ့ၢ်နီၤ, မ့ၢ်တၢ်လၢတၢ်တူၢ်ဘၣ်လၢဟံၣ်ဖိဃီဖိဖးဒိၣ်ညါတခါစ့ၢ်ကီးလီၤ. တၢ်လၢပှၤသံ ပယီၤကိးဝဲဒၣ်အစ့သ့ၣ်မ့ၢ်နီၤ, ပှၤသံတမူဒံးဒ်တကလုာ်ဒီပုၢ်ဒီဝဲၢ်ဒီး ပှၤမၤ တမ့ၢ်လၢအကစၢ် ဘၣ်ဆူးဘၣ်ဆါဒီးကစၢ်တသ့ၣ်ညါထွဲတၢ်နီတမံၤ တၢ်တူၢ်ဘၣ်ခီၣ်ဘၣ်တအိၣ်နီတမံၤဘၣ်နီၤ, အိၣ်ဒီးပှၤဟဲမၤပှၤ မၤတရီဘၣ်မၤသံ ပှၤသ့ၣ်တဖၣ်အံၤန့ၣ်မ့ၢ် ဒီပုၢ်ဒီဝဲၢ်နတလိၣ်တၢ်ဘၣ်နီၤ. နကမ့ၢ်နာ်က့ တမ့ၢ်လၢပတဲပာ်ဆံးတၢ်ဘူၣ်တၢ်ဘါတမ့ၢ် နကဘါထုကဖၣ် နကမ့ၢ်တၢ်ဘူၣ်တၢ်ဘါဖဲလဲၣ်ဖဲလဲၣ်, အဝဲသ့ၣ်န့ၣ် ဝိညာဉ်အဆူၣ်မး တၢ်ယၤအိၣ်ဒီပုၢ်ဒီဝဲၢ်နီၤ, ပှၤတနီၤနီၤနာ်တနီၤတနာ်ဘၣ် သနာ်က့ဒုးအိၣ်လီၤနီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ်မၤ မၤတဂ့ၤ အဝဲသ့ၣ်န့ၣ် တနံၣ်ဘၣ်ဘျီဘျီန့ၣ် အဝဲတုၤဒၣ်လဲာ်လၢတၢ်လီၢ်အဂၤ တၢ်လီၢ်ကိးတီၤဒဲးနီၤ, အဝဲတၢ်လီၢ်ကဲထီၣ်တနီၤနီၤန့ၣ် ကဲအဝဲသ့ၣ်န့ၣ် ဝိညာဉ်ဘၣ်ကၠိတန့ၢ်ဘၣ် တၢ်ယၤန့ၣ် အဝဲသ့ၣ်တူၢ်ဘၣ်တၢ်မ့ၢ်နီၤ, ကဲထီၣ်အံၤ ပယီၤတဲဝဲဒၣ် ဝိညာဉ်အိၣ်တစီၣ်မ့ၢ်နီၤ, အဝဲသ့ၣ်တူၢ်ဘၣ်တၢ်ဟးလီၤထီဘိအိၣ်လီၤမ့ၢ်နီၤ, မ့မ့ၢ်ပျးလၢပှၤမိၢ်ဒၢန့ၣ်ဒီးအါထီၣ်ကဲလီၤ ဒီပုၢ်ဒီဝဲၢ်နီၤ. အဃိတၢ်န့ၣ် တၢ်သ့ၣ်တဖၣ်အံၤန့ၣ် အဝဲ ပကတဲလၢအနီၢ်ကစၢ်န့ၣ် တမ့ၢ်လၢကသ့ၣ်ညါဝဲတၢ်နီတမံၤဘၣ်ဒီး ဒ်ညီနုၢ်အသိးဒီးမံဒီးအီၣ်လီၤမ့ၢ်နီၤ, 16 နံၣ်ဒီး ပမ့ၢ်ကွၢ်လၢမ့မ့ၢ်လၢ ပှၤသူၣ်ဆးသးဆးချ့တနီၤဒီး ကျၢမုၢ်ကျၢခွါဒီးကကျၢတနီၤ, မ့မ့ၢ်လၢပှၤလၢသးလီၤဖိသၣ်ဘၣ် 16 နံၣ်သ့ၣ်န့ၣ် အသးဒ့အိၣ်ဖိသၣ်ဒီးအိၣ်ဒ်န့ၣ်အိၣ်တနီၤန့ၣ်မ့ၢ်နီၤ, အဃိဒီးကစၢ်ကမံကအီၣ်ဝဲဒၣ်ဒီး ကအိၣ်ခိးဝဲမိၢ်ပၢ်တမံၤကမၣ်သးဒ်န့ၣ်မ့ၢ်နီၤ, ဒီးကခွဲးလိာ်ကွဲဒီး phone ထံၣ်ကထံၣ်ဧါဒ်န့ၣ်မ့ၢ်နီၤ, ခွဲးဝဲတမံၤဒီးတၢ်ကဲထီၣ်သးဒီးသတူၢ်ကလာ်ဒ်ဒီး ပယီၤကိးဝဲ စ့သ့ၣ်မ့ၢ်နီၤ, အဝဲပှၤသံတမူဒံးလၢသံသိခဲဒ်တဒူၣ်န့ၣ် လီၤပျံၤဒိၣ်မး ဒီပုၢ်ဒီဝဲၢ်မ့ၢ်နီၤ, အဝဲလီၤတၢ်ကါနီၤ, အဃိတၢ်ဒီးအဝဲန့ၣ်တၢ်ကဲထီၣ်သး ဒီပုၢ်ဒီဝဲၢ်မ့ၢ်နီၤ, တၢ်အိၣ်သးဒ်အံၤအဖီခိၣ်ဒီး မၤတဘၣ်ဘၣ်လၢတၢ်ကဲထီၣ်သးလၢဒုးယၤ တနာ်က့တၢ်ဂ့ၢ်တၢ်ကျိၤဒ်အံၤန့ၣ် ပမ့ၢ်တဲတၢ်ကတိၤလၢလၢ ဒီပုၢ်ဒီဝဲၢ် တမ့ၢ်ထဲလၢကဲထီၣ်သးခဲဘၣ် အိၣ်ဒီဒူၣ်ဒီထၢလီၤ, လၢအဖျါလၢ social media ပူၤမ့ၢ် တဖျါလၢ social media ပူၤမ့ၢ် အိၣ်ဒီဒူၣ်လီၤမ့ၢ်နီၤ, အဃိတၢ်ဒီးလၢကီၢ်ပူၤတပၤစ့ၢ်ကီး လၢတၢ်ဒုးတၢ်ယၤဟီၣ်ကဝီၤတၢ်လီၢ်နာ်က့လၢပကညီဟီၣ်ကဝီၤဒီးတၢ်ဒုးတၢ်ယၤဆူၣ်ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်လီၤ သိၣ်လိစီမးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် လၢခံန့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.